ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. အဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, လၢသုတၢ်ဆီၣ်ထွဲမၤစၢၤ, လၢသုပာ်ဖျါထီၣ်သုတၢ်သူၣ်ကညီၤသးကညီၤ ဘၣ်ဃးဒီးလၢ ယပာ်လီၤဝဲဒၣ် တၢ်ဂီၤမူ လၢမ့ၢ်ဝဲဒၣ်တၢ်မၤအါထီၣ်ကျိၣ်စ့ ဘၣ်ဃးဒီးလၢပပှၤကလုာ်အတၢ်လိၣ် အတၢ်မိၣ်န့ၢ်သးလီ, ဘၣ်မနုၤလဲၣ်တကတီၢ်န့ၣ်ဒီး တၢ်လိၣ်ဝဲဒၣ်အါမံၤအါမံၤ ဘၣ်ဃးဒီးလၢပှၤကလုာ်မ့ၢ်ဂ့ၤ, လၢပှၤပၢၢ်ဆၢတၢ်ဖိမ့ၢ်ဂ့ၤနီၤ, အဃိန့ၣ်ဒုးဒီး သုတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ်ဒီး ကကဲထီၣ်တၢ်ကဲဘျုးကဲဖှိၣ်နီၢ်ကီၢ်န့ၣ်ဒီး ပစံးဝဲဒၣ်သ့န့ၣ်လီၤ. ဒီးတနံၤန့ၣ်နီၤ အဲၣ်ဒိးတဲပၠးကဒီးသု, အဲၣ်ဒိးဟ့ၣ်ကနၣ်သု, အဲၣ်ဒိးဟ့ၣ်ပာ်ဖျါန့ၢ်သု ဘၣ်ဃးဒီးလၢ video clip ဖိတက့ၢ်နီၤ, ဒ်သိးဒီးသုကပာ်ဖျါထီၣ်သုတၢ်ပဲာ်ထံနီၤဖးနီၤ, သုကပာ်ဖျါထီၣ်သုတၢ်ထံၣ်, အဝဲအံၤတၢ်ဂီၤမူ တၢ်ကစီၣ်တခါအံၤအခိၣ်တီန့ၣ်နီၤ တဲဝဲဒၣ် ကညီမုၣ်သးပှၢ်နီၤ လၢအအိၣ်ဝဲဒၣ် 50 ဘျဲၣ်တဂၤန့ၣ်နီၤ ဘၣ်တၢ်မၤတရီတပါအီၤလၢ ပယီၤသုးမီၤစိရိၤ လၢမ့ၢ်ဝဲဒၣ်ပှၤအၢပှၤသီသ့ၣ်တဖၣ်လီၤနီၤ. ဘၣ်မနုၤလဲၣ်နီၤ ပကညီမုၣ်န့ၣ်ဒီး အဝဲမ့ၢ်စ့ၢ်ကီးပှၤသးပှၢ်တဂၤလံနီၤ, တကးဘၣ်မဲာ်ညါ ဒီးအဝဲမ့ၢ်စ့ၢ်ကီးပိာ်မုၣ်သးပှၢ်တဂၤလၢအနၢ်တအၢနီၤ, အဝဲန့ၣ်ဒီးဘၣ်တၢ်မၤတရီတပါလၢ ပှၤလၢအတအိၣ်ဒီးတၢ်သူၣ်ဆးသးတဆး, ပှၤလၢအတၢ်သ့ၣ်ညါ, ပှၤလၢအတၢ်ပာ်သူၣ်ပာ်သးနာ်န့ၢ်ဆၣ်ဖိကီၢ်ဖိတဖၣ်နီၤ, အဝဲအံၤသုကနၣ်န့ၢ်ဝဲတၢ်ဂီၤမူဖိတက့ၢ်အံၤနီၤ, အဝဲနမ့ၢ်ကနၣ်ဒီး ကဲထီၣ်တၢ်လီၤသူၣ်ဆးသးဆး, ကဲထီၣ်ဝဲဒၣ်တၢ်လီၤသူၣ်ဘၣ်ဒိသးဘၣ်ဒိ, ကဲထီၣ်ဝဲဒၣ် တၢ်တခါလၢပတဲက့ၤမးတသ့လၢၤဘၣ်နီၤ, ပှၤမၤတရီတပါတၢ်သ့ၣ်တဖၣ်န့ၣ် အတၢ်အိၣ်မူန့ၣ် အနာ်န့ၢ်ဒံးဆၣ်ဖိကီၢ်ဖိလၢ အဟးလၢလုၢ်ခီခီသ့ၣ်တဖၣ်န့ၣ်နီၤ, ဒီပုၢ်ဝဲၢ်, အဝဲအံၤဘၣ်မနုၤလဲၣ်နီၤ, ယအဲၣ်ဒိး ယဟ့ၣ်သုတၢ်ပဲာ်ထံနီၤဖး, ဘၣ်မနုၤလဲၣ် အဝဲန့ၣ်နီၤ, တၢ်ဂီၤမူဖိတက့ၢ်အံၤန့ၣ်နီၤ အဝဲဟးထီၣ်ဝဲဒၣ်န့ၣ်နီၤ န့ၢ်တနံၤဒီးဘျဲၣ်လံ, ဘၣ်ဆၣ်ဒီးယဆၢမုၢ်လၢ်, ယအိၣ်ခိးကနၣ်ဝဲဒၣ်လၢဆွ့ၣ်မီန့ၣ်ဒီး အတၢ် လံာ် statement နီၤ အတၢ်ပာ်ဖျါသ့ၣ်တဖၣ်န့ၣ် ကဟးထီၣ်ဆံးလဲၣ်နီၤ, ယခိးကွၢ်, ယတထံၣ်ဝဲဒၣ်နီတဘျီဘၣ်နီၤ, အဝဲအံၤဒုးဒီးသု ယဟ့ၣ်သုတၢ်ပဲာ်ထံနီၤဖးဘၣ်ဃးဒီးလၢဆွ့ၣ်မီနီၤ, လၢမ့ၢ်ဒၣ် ဘၣ်မနုၤလဲၣ်တၢ်ကဲထီၣ်သးန့ၣ်နီၤ ဖဲလၢသုးက့ဃုပူၤနီၤ, ဒီးဆွ့ၣ်မီစ့ၢ်ကီး ဒီးအဝဲမ့ၢ်စ့ၢ်ကီးပှၤတဂၤလၢ ကဲစ့ၢ်ကီးပှၤဘၣ်မူဘၣ်ဒါ ပှၤခိၣ်ပှၤနၢ်လၢသုးက့ဃုတဂၤနီၤ, ပမ့ၢ်ကွၢ်ကဒါက့ၤနီၤ ဖဲလၢပယီၤသ့ၣ်တဖၣ်န့ၣ်ဒီး အဝဲသ့ၣ် မ့ၢ်ဘၣ်တၢ်ဆီၣ်တံၢ် မ့ၢ်ဘၣ်တၢ်မၤဒၢၣ်အီၤလၢပပှၤကညီန့ၣ်နီၤ, နကထံၣ်ဘၣ်လီၤ ဆွ့ၣ်မီ အူဆွ့ၣ်မီနီၤ, အဝဲန့ၣ်ဒီးအလံာ်တၢ်ပာ်ဖျါသ့ၣ်တဖၣ်န့ၣ် ဟးထီၣ်ဝဲဒၣ်လံနီၤ, ဘၣ်မနုၤဃိလဲၣ် ဟ့ၣ်ထီၣ်သုတၢ်ထံၣ် ဟ့ၣ်ထီၣ်သုတၢ်ပဲာ်ထံနီၤဖးဘၣ်ဃးဒီးလၢဆွ့ၣ်မီတဂၤအံၤနီၤ, ပတအဲၣ်ဒိးပကဲပှၤကညီဖိကဒဲကဒဲလီၤ, ပတအဲၣ်ဒိးတဲဆါလိာ်သးဘၣ်နီၤ, ပတအဲၣ်ဒိးတဲဟးဂူာ်ဟးဂီၤလိာ်သးဘၣ်နီၤ, ပတအဲၣ်ဒိးတဲနးလိာ်သးဘၣ်, ဘၣ်ဆၣ်ဒီးနီၤ အဝဲသ့ၣ် အတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်ဒီး ဟ့ၣ်ပှၤလၢပကဘၣ်ပာ်ဖျါထီၣ်ပတၢ်ထံၣ် ဟ့ၣ်ပှၤလၢပကဘၣ်ပာ်ဖျါထီၣ်ပတၢ်ပဲာ်ထံနီၤဖး, ပမ့ၢ်ကွၢ်ကဒါက့ၤထံထံန့ၣ်ဒီး ပပှၤကညီအတၢ်တူၢ်ဘၣ်သ့ၣ်တဖၣ်နီၤ နကထံၣ်လီၤနီၤ, ပပှၤပကွၢ်န့ၢ်တၢ်အဒိတၢတခါနီၤ, ဖဲလၢပပှၤကလုာ် လၢဘၣ်ဃ့ၢ်မှံဟးဖျိး လၢစးထီၣ်ဖဲသုးက့ယဲၢ် ဆွ့ၣ်မီ အ statement တဟးထီၣ်ဘၣ်, အတၢ်ပာ်ဖျါတဟးထီၣ်ဘၣ်, ဒီးခဲခဲအံၤ လၢသုးက့ဃုပပှၤကလုာ်ဘၣ်ဃ့ၢ်မှံဟးဖျိး အတၢ်ပာ်ဖျါလံာ်တၢ်ပာ်ဖျါသ့ၣ်တဖၣ်န့ၣ် တဟးထီၣ်နီတမံၤဘၣ်နီၤ, ဒီးတကးဘၣ်မဲာ်ညါ တကတီၢ်အံၤန့ၣ်နီၤ ပပှၤကလုာ်မုၣ်တဂၤလၢအဘၣ်တၢ်မၤတရီတပါအီၤ လၢပယီၤ လၢပှၤတၢ်သ့ၣ်ညါ ပှၤတၢ်သူၣ်ဆးသးဆးလၢအနာ်န့ၢ်ဒံးဆၣ်ဖိကီၢ်ဖိသ့ၣ်တဖၣ်မၤတရီတပါအီၤန့ၣ်နီၤ, အဝဲန့ၣ်ဒီး အလံာ်လဲၢ်တဟးထီၣ်စ့ၢ်ဘၣ်နီၤ, မ့ၢ်အလံာ်လဲၢ်ကဟးထီၣ်လၢတၢ်ဆၢကတီၢ်ဖဲလဲၣ်နီၤ ပတသ့ၣ်ညါဘၣ်. မ့ၢ်လၢ ပှၤမ့ၢ်မၤတရီတပါအဖိမုၣ်ဧါ, မ့မ့ၢ်အဖိမါအဘူးတံၢ်မးဒီး တၢ်ပာ်ဖျါသ့ၣ်တဖၣ် အလံာ်တၢ်ပာ်ဖျါသ့ၣ်တဖၣ်ကဟးထီၣ်အီၤဒီး ပတသ့ၣ်ညါဘၣ်နီၤ. ဘၣ်မနုၤလဲၣ်နီၤ ပမ့ၢ်ကွၢ်ကဒါက့ၤနီၤ ပှၤသ့ၣ်တဖၣ်န့ၣ်နီၤ ပှၤလၢအမၤတၢ်ဘၣ်ဃး NCA သ့ၣ်တဖၣ်န့ၣ် အိၣ်ဝဲဒၣ်ဘှ့ဘှ့ဘှီဘှီလီၤနီၤ. အဝဲသ့ၣ်န့ၣ်ဒီး ပပှၤကလုာ်တၢ်တူၢ်ဘၣ်မ့ၢ်တၢ်ဒ်လဲၣ်ဒ်လဲၣ်န့ၣ်ဒီး တမ့ၢ်လၢအဝဲသ့ၣ်သီၣ်ဝံသဲကလၤဘၣ်, အိၣ်ဒံးအကစၢ်ကျိာ်လီၤ. အဝဲသ့ၣ်န့ၣ်ဒီး ပပှၤကလုာ် အတၢ်တူၢ်ဘၣ်သးသနာ်က့န့ၣ် အဝဲသ့ၣ်န့ၣ် အတၢ်ပာ်ဖျါသ့ၣ်တဖၣ်န့ၣ် တဒုးဟးထီၣ်ဝဲနီတမံၤဘၣ်. ပကွၢ်ကဒါက့ၤနီၤ ဆွ့ၣ်မီန့ၣ် မ့မ့ၢ်လၢပယီၤန့ၣ်ဒီး ဒုးဟးထီၣ်ဝဲအလံာ်တၢ်ပာ်ဖျါသ့ၣ်တဖၣ်န့ၣ်ချ့မးနီၤ. ပယီၤမ့ၢ်ဘၣ်မနုၤမနုၤ ပှၤမ့ၢ်ဆီၣ်သနံးအီၤန့ၣ်နီၤ အဝဲသ့ၣ်န့ၣ် ထုးထီၣ်ချ့မး. ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ် ခီဖျိလၢ တအဲၣ်ဒိးဝဲဒၣ်လၢအမုၢ်ကျိၤဝဲၤကွာ်နီၤ သ့ၣ်တဖၣ်န့ၣ်ဒီး ကဟးဂူာ်ဟးဂီၤဘၣ်နီၤ. အဝဲသ့ၣ်န့ၣ်ဒီး အဲၣ်ဒိးဝဲလၢအဟံၣ်ဖိဃီဖိသ့ၣ်တဖၣ်န့ၣ် ကျိၣ်ကအါစ့ကအါ တၢ်ကအိၣ်ကယၢၤ အကျိၣ်စ့သ့ၣ်တဖၣ်န့ၣ်ဒီး တကွၢ်တၢ်လၢအပှၤကလုာ်အဂီၢ်ဘၣ်, ကွၢ်တၢ်လၢအဝဲသ့ၣ်ဟံၣ်ဖိဃီဖိ, ကွၢ်တၢ်လၢအမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အတၢ်လဲၤသရ့အသးမ့ၢ်ဘၣ်ဂီၢ်န့ၣ်ဘၣ်လီၤနီၤ. မ့မ့ၢ်လၢ အပှၤကလုာ်အတၢ်တူၢ်ဘၣ်, အပှၤကလုာ်တၢ်သံတၢ်ပှၢ်, အပှၤကလုာ်တၢ်ဘၣ်ကွၢ်ဆၢၣ်မဲာ်, အပှၤကလုာ်တၢ်ဟီၣ်တၢ်ယၢၤသ့ၣ်တဖၣ်န့ၣ်ဒီး တမ့ၢ်အဝဲသ့ၣ်ထံၣ်ဘၣ်, တမ့ၢ်အဝဲသ့ၣ်ပာ်လုၢ်ပာ်ပှ့ၤဘၣ်နီၤ. ပှၤသ့ၣ်တဖၣ်အံၤ လီၤသးဆါဒိၣ်မး ဒီပုၢ်ဝဲၢ်နီၤ. အဃိန့ၣ်ဒုဒီး ယအဲၣ်ဒိးလၢ သုကကနၣ်န့ၢ်ဝဲဒၣ်ဘၣ်ဃးဒီးလၢပဒီပုၢ်ဝဲၢ်ခွါစီၤသးဘိ အဝဲပာ်ဖျါထီၣ်ဝဲဒၣ် video clip နီၤ, ဘၣ်ဃးဒီးလၢသုးက့ဃု ကညီမုၣ်တဂၤ ဘၣ်တၢ်မၤတရီတပါအီၤနီၤ, ကနၣ်န့ၢ်အီၤထံထံဆးဆး, ဒီးကွဲးလီၤသု comment ဖဲဖဲန့ၣ်နီၤ, အဝဲဘၣ်ဃးဒီးလၢ ဆွ့ၣ်မီတဂၤအတၢ်ဖံးတၢ်မၤ လၢအပှၤကလုာ်ဖီခိၣ်န့ၣ် အိၣ်ဒ်လဲၣ်နီၤ, အတၢ်အဲၣ်အပှၤကလုာ်န့ၣ်အိၣ်ဒ်လဲၣ်, ဒီး NCA ခိၣ်နၢ်သ့ၣ်တဖၣ်န့ၣ်နီၤ, အတၢ်အဲၣ်အပှၤကလုာ်, အတၢ်ကဟုကယာ်အပှၤကလုာ်န့ၣ် အိၣ်ဆါလဲၣ် အိၣ်ဒ်လဲၣ်န့ၣ်နီၤ, ကွဲးလီၤသု comment ဖဲန့ၣ်နီၤ, အဝဲအံၤဒုဒီး အဲၣ်ဒိးဒုးကနၣ်သုနီၤ, ကနၣ်မ့ၢ်ဝံၤန့ၣ်နီၤ, နီၤဟ့ၣ်ခီဒုးကနၣ်စ့ၢ်ကီးပှၤကညီလၢသုခိၣ်သုဃၢၤ, ဘၣ်မနုၤလဲၣ် တၢ်သ့ၣ်တဖၣ်န့ၣ်နီၤ ကဲထီၣ်တၢ်ကိၢ်တၢ်ဂီၤ, ကဲထီၣ်တၢ်ကိၢ်တၢ်ဂီၤ, ကဲထီၣ်တၢ်သူၣ်တမုာ်သးတမုာ်, ကဲထီၣ်တၢ်သူၣ်လီၤဘၣ်ဒိသးဘၣ်ဒိ, ကဲထီၣ်တၢ်သူၣ်ဆါသးဆါလၢအဝဲ လၢပကလီၤသးဆါအဝဲသ့ၣ်ဒိၣ်မးမ့ၢ်နီၤ, ဘၣ်မနုၤပပှၤကလုာ်န့ၣ်ဒီး ဘၣ်တူၢ်ဘၣ်တၢ်န့ၣ်ဒီး နးနးဖှီၣ်ဖှီၣ်ကီကီခဲခဲ, အဝဲသ့ၣ်န့ၣ်ဒီး လၢအဝဲသ့ၣ်ဂီၢ်န့ၣ် တပာ်ဝဲလၢအမ့ၢ်တၢ်နီတမံၤဘၣ်, တဆဲးထီၣ်အနးဘၣ်နီၤ. အဃိန့ၣ်ဒုဒီး ယဆၢမုၢ်လၢ်လၢ တၢ်သ့ၣ်တဖၣ်အံၤန့ၣ်နီၤ, သုကဟ့ၣ်ထီၣ်ဝဲဒၣ်သုတၢ်ထံၣ်နီၤ, ဘၣ်မနုၤလဲၣ် နံၣ်သီလါသီလံနီၤ, ပကဟ့ၣ်ထီၣ်သကိးပတၢ်ထံၣ်နီၤ, ပကပာ်ဖျါထီၣ်သကိး ပတၢ်ပဲာ်ထံနီၤဖးသ့ၣ်တဖၣ်နီၤ, နံၣ်သီလါသီလံနီၤ. အဃိန့ၣ်ဒုဒီး ပကအိၣ်ဒီး သးလၢ အသ့ပဲာ်ထံနီၤဖးတၢ် ဘၣ်ဃးဒီးတၢ်ဂ့ၤဒီးတၢ်အၢနီၤ, ဘၣ်ဃးဒီးလၢ သးလၢအဲၣ်ပှၤကလုာ်ဒီးသးလၢတအဲၣ်ပှၤကလုာ်သ့ၣ်တဖၣ်လီၤနီၤ. အဃိန့ၣ် အဝဲခဲအံၤ ယကဟ့ၣ်နုာ်လီၤဒုးကနၣ်သုဝဲဒၣ် video clip န့ၣ်လီၤနီၤ. ပအိၣ်လၢယံာ်ဒီး ပသ့ၣ်နီၣ်သုလၢတၢ်ထုကဖၣ်လီၤနီၤ, ဒီပုၢ်ဒီဝဲၢ်တံၤသကိးနီၤ, ခိၣ်နၢ် သရၣ်သမါလၢရှဲတၢ်မ့ၢ်တၢ်တီသ့ၣ်တဖၣ်ခဲလၢာ်နီၤ, သုးမုၢ်သံၣ်ဘိသ့ၣ်တဖၣ်နီၤ, ဆၢဂ့ၤဆၢဝါသုနီၤ, လၢနံၣ်သီလါသီ သုကနၢၤဒုၣ်နၢၤဒါ, သုကပူၤဒုၣ်ပူၤဒါ, သုကအိၣ်ဆူၣ်အိၣ်ချ့နီၤ, သုကပှဲၤဒီးတၢ်ဂံၢ်တၢ်ဘါ, သုကဒိးန့ၢ်ဘၣ်တၢ်ဆိၣ်ဂ့ၤအါအါလၢဟဲလၢကစၢ်ယွၤမ့ၢ်နီၤ. အဝဲန့ၣ်ပာ်ဒိၣ်ထူပာ်ဒိၣ်ယွၤနီၤ. တဟါညါအံၤ အဲၣ်ဒိးပာ်ဖျါန့ၢ်သုတၢ်ကစီၣ်ဒီးတၢ်ပဲာ်ထံနီၤဖးတနီၤနီၤ, အဝဲကဲဝဲဒၣ်ဒ်အံၤမ့ၢ်နီၤ, ယဒိးန့ၢ်ဘၣ်တၢ်ကစီၣ်တနံၤညါအံၤန့ၣ် ကဲဝဲဒၣ်တၢ်သးတမုာ်ဝဲတခါနီၤ, လၢပယီၤသုးအိၣ်ဝဲဒၣ်လၢ မါထီၣ်တလ့ဧါနီၤ, မါထီၣ်တလ့ဧါနီၤ, ဖဲသုးက့ဃုတီၤန့ၣ် ယတကိးလီၤနီတဘျီတၢ်လီၢ်တီၤနီၤ, ဖဲမါထီၣ်တလ့တဝီန့ၣ် ကိးဒၣ်လၢ ယၢ်ကွဲၢ်တ့ၢ်နီၤ, အဝဲ ကိးနီၢ်စးကိဧါ, ယသးပ့ၤနီၣ်နီၤ, တၢ်လီၢ်ဖဲဖဲန့ၣ်မ့ၢ်နီၤ, အဝဲ ပှၤကညီမုၣ်ပှၢ်တဂၤ အသးနံၣ်ကအိၣ်ဒၣ်နံၣ် 50 ဘျဲၣ်မ့ၢ်နီၤ, အမံၤလၢဒီးယံၤလၣ်နီၤ, အိၣ်ဖဲယၢ်ကွဲၢ်တ့ၢ်ဒီးယံၤလၣ်နီၤ, အဝဲဒၣ် နီၢ်စးကိဝဲယၤသ့ၣ်နီၤ, ယကိးမံၤတလီၤဝံသးစူၤ ယသးပ့ၤနီၣ်နၤနီၤ, ယတကွဲးနီၣ်ဘၣ်အဃိန့ၣ်, အဝဲ ပယီၤမၤတရီတပါအီၤနီၤ, တနံၤညါပဒိးန့ၢ်တၢ်ကစီၣ်န့ၣ် ဖဲမုၢ်ဆါခီန့ၣ် ပယီၤလဲၤဖီၣ်ဆူၣ်အီၤနီၤ, မၤတရီတပါအီၤ, အခီပညီန့ၣ် ပယီၤလဲၤမံဃုာ်အီၤမ့ၢ်နီၤ, အဝဲကဲပှၤမုၣ်ပှၢ်တဂၤလၢ ပပှၤကညီဖိလီၤ. အဝဲဖဲတၢ်ဒုးတၢ်ယၤကဲထီၣ်န့ၣ် အဝဲတစံၣ်ဘၣ်, ခီပညီ မ့မ့ၢ်လၢအအိၣ်ဒီးအဖိမုၣ်ကနီၤထီၣ်လံ, အဖိန့ၣ်အိၣ်ခံဂၤသၢဂၤလံန့ၣ်နီၤ, အဖိမ့ၢ်ဂ့ၤနီၤ အမိၢ်အပၢ်န့ၣ်စံၣ်ခဲလၢာ်လီၤ, ဟဲစံၣ်ပူၤသးလၢယိၤကီၢ်ဖဲတၢ်ဒုးကဲထီၣ်မ့ၢ်နီၤ, ဟဲစံၣ်အိၣ်လၢယိၤကီၢ်ဆၢနီၤ, ဘၣ်ဆၣ်အနီၢ်ကစၢ်န့ၣ် အဝဲတစံၣ်ဘၣ်, တစံၣ်ဘၣ်စံးတၢ်န့ၣ် ကဲဝဲဒၣ်လၢ အဝဲန့ၣ်အနၢ်ဃၢမ့ၢ် နၢ်ဃၢနၢ်တအၢကဲးကဲးကဲးလီၤန့ၣ် အဝၤန့ၣ်တအိၣ်လၢၤဘၣ်, တဲန့ၣ် အဝၤန့ၣ်သံလံက့ၤ, ကဲမုၣ်ကမဲနီၤ, ဒီးအသးနံၣ်ကအိၣ် 50 ဘျဲၣ်လံနီၤ, တနံၤညါအံၤ ပသ့ၣ်ညါဘၣ်လၢပယီၤသုးနီၤ, ပယီၤသုးလဲၤဖီၣ်ဆူၣ်မၤတရီတပါအီၤနီၤ, ဖဲ အဝဲဒၣ်ယၢ်ကွဲၢ်တ့ၢ်န့ၣ်နီၤ, အဝဲဒၣ်န့ၣ် ဖဲ မါထီၣ်တလ့န့ၣ်နီၤ, နီၢ်ဆၣ်ကိမ့ၢ်နီၢ်မတၤလဲၣ် သးပ့ၤနီၣ်နၤနီၤ, ဒီပုၢ်ဝဲၢ်သးစူၤနီၤ, ယကိးဒၣ်ဘၣ်သ့ၣ်သ့ၣ်န့ၣ် သုမ့ၢ်နၢ်ဟူတီၢ်တစဲးဖိန့ၣ် နွါန့ၣ်နွါလံနီၤ, နီၢ်ဆၣ်ကိလီၤဂာ်ဝဲနီၤ, အဃိန့ၣ် ယကိးမံၤတလီၤဝံသးစူၤနီၤ, လၢတၢ်ဂ့ၢ်ဝဲန့ၣ် ယအဲၣ်ဒိးလၢ သုကကၠီၣ်မဲာ်ကၠီၣ်နါနီၤ, အဃိန့ၣ် ဖးမီၢ်သိးဟဲလံန့ၢ်သု ဖးမီၢ်သိးတဲနီၤ, က့ၤဟီတဘၣ်နီတမံၤဘၣ်နီၤ, ပယီၤသုးတမၤသုတၢ်နီတမံၤဘၣ်နီၤ, တၢ်ဒုးတၢ်ယၤတအိၣ်လၢၤဘၣ်နီၤ, ထံၣ်ဘၣ်လံဧါန့ၣ်, ပှၤလၢတစံၣ်ဘၣ်တဂၤမး ပယီၤမၤတရီတပါလံ သုဟဲစံၣ်ပူၤဒီးသုသးဒီး သုက့ၤကဒါကျါန့ၣ် တၢ်ဘၣ်ယိၣ်လၢသုဂီၢ်ဒိၣ်မးတဲသုနီၤ ကနၣ်ထံဘၣ်စၢၤ တၢ်လီၢ်တတီၤန့ၣ် ယဆိကမိၣ်မ့ၢ်တကမၣ်ဘၣ်န့ၣ် လီၤဂာ်ဖဲလၢကီၢ်သူလ့ၤသုးလဲၤထီၣ်တဘျီလံနီၤ, ထီၣ်တဘျီန့ၣ် လဲၤမၤဟးဂီၤဂီၤပယီၤန့ၣ် တၢ်လီၢ်လၢာ်လံနာ်က့န့ၣ် ကီၢ်သူလ့ၤသုးတဆီလိာ်သးဘၣ်နီၤ, ခီဖျိသးလၢ န့ၢ်ဝဲလၢသဝီပူၤအဃိန့ၣ်နီၤ အဝဲဒၣ်ပယီၤန့ၣ် ကဟဲက့ၤထီၣ်ဟံးန့ၣ် ဟဲက့ၤအိၣ်ဖဲန့ၣ်တနီၤ ဆိကမိၣ်န့ၣ်နီၤ, အဝဲန့ၣ်အီၤဒ်န့ၣ် ကမျၢၢ်န့ၣ် အိၣ်တ့ၢ်ဖဲန့ၣ်တနီၤတဲဝဲနီၤ, အဃိန့ၣ်ဒီး တနံၤညါပသ့ၣ်ညါဘၣ်လၢဒီးယံၤလၣ်နီၤ, အိၣ်ဖဲဒၣ်ယၣ်ကွဲၢ်တ့ၢ်နီၤ နီၢ်ဆးကိးဂၤန့ၣ်ဒုး အဝဲဒၣ်ဖဲမါထီတလ့သဝီန့ၣ်ဒုး ပယီၤမၤတရီတပါအီၤလံနီၤ, နီၢ်ကီၢ်န့ၣ် ပှၤကညီသးနံၣ် 50 ဘျဲၣ်လံနီၤ, အသးမ့ၢ်ဆးလိၣ်မၤဝဲလဲၣ်နီၤ, တၢ်ပယီၤန့ၣ်သ့ၣ်ညါသုလီၤနီၤ, နးန့ၢ်တရံးဆၣ်လၢအၢသံတဒုန့ၣ်နီၤ, ပကဒိလီၤလၢတရံးဆၣ်မနုၤလဲၣ် ဆၣ်ဖိကီၢ်ဖိမနုၤလဲၣ် ပဒိတသ့ဘၣ်နီၤ, နးဒိၣ်န့ၢ်ဆၣ်ဖိကီၢ်ဖိအၢသီအၢသံန့ၣ်နီၤ, ယအဲၣ်ဒိးတဲနီၤ ပျုၢ်သံတခါန့ၣ်နီၤ, အဃိန့ၣ် လီၤသးဆးဒိၣ်မး အဃိန့ၣ် တၢ်တဂ့ၢ်မး ကဲထီၣ်ကမး ဖးမီၣ်သိး, ယကးဝဲနၤ ဖးမီၣ်သိး BGF သုးခိၣ်န့ၣ် ဖးမီၣ်သိး ဖဲလီၤ စ့ဘၣ်တၢ်ခံခါန့ၣ် စ့သ့ဧါန့ၣ်, နမၢကမျၢၢ်က့ၤမ့ၢ်ဧါ, နတဲလၢတၢ်ဂ့ၢ်ကီတအိၣ်ဘၣ်နီၤ, က့ၤသ့လံနီၤ, တၢ်ခဲလၢာ်ဘၣ်လီၢ်ဘၣ်စးလံမ့ၢ်ဧါ, နအဲၣ်ဒိးဟဲအူပြိဂ့ၤ နအဲၣ်ဒိးဟဲတဲဆူၣ်ထီၣ်ကမျၢၢ်သူၣ်သးနီၤ, အဃိန့ၣ် ခဲအံၤပယီၤမၤတရီတပါ အဝဲဒၣ်နပှၤကလုာ်မုၣ်လၢပှၤကညီဒီး နတဲဒၣ်လၢပှၤကညီကျိာ် နကဲပှၤကညီလီၤ, နတ ရှဲစၢၤအီၤတၢ်ဂ့ၢ်ခါ, နတတဲနီတမံၤအီၤ ဖးမီၣ်သိး ကးကွၢ်နၤဒံး, နမူနဒါ နဘၣ်ဟံးမူဒါဒီး သုးက့ဃုတဘ့ၣ် နတဲပယီၤနဲၣ်လီၤနၤ BGF နကဲ BGF ခိၣ်ဒီး, နအီၣ်ပယီၤလၢလဲဒီး နကစၢ်ကိးလိာ်သးလၢနကဲပယီၤထွံၣ်ဒီး, အဃိန့ၣ် ခဲအံၤနပှၤကလုာ်မုၣ် ပယီၤမၤတရီတပါလံဒီး မၤစၢၤယံၤသု, နတလဲၤတဲစၢၤယၤ, နဖးပယီၤကျါ နတဲတဘူၣ်အီၤ အဃိန့ၣ် ဒီပုၢ်ဒီဝဲၢ်သ့ၣ်တဖၣ်နီၤ တဲသုနီၤ ကနၣ်ထံတၢ်နီၤ အီၣ်သ့ၣ်သၣ်ကနၣ်ချံသီၣ်, သုစံၣ်ဘၣ်န့ၣ်န့ၣ် စံၣ်အီၤလၢအဂ့ၤကတၢၢ်, တဘၣ်လိၣ် စံၣ်က့ၤစံၣ်က့ၤဒံးဒံး တၢ်တဂၢၢ်တကျၢၤဘၣ် တဲသုလံ ကနၣ်ထံတၢ် အခဲအံၤန့ၣ် ဖဲပှၤစးထီၣ်တၢ်ဒုးတၢ်ယၤခီၣ်ထံးတလၢာ်နီၤ, နာ်က့ပယီၤန့ၣ် ခဲအံၤန့ၣ် ပမ့ၢ်တဲလိၤလိၤခဲအံၤန့ၣ် အဂံၢ်အဘါတအိၣ်အါလၢၤဘၣ် ပယီၤန့ၣ် ပမ့ၢ်တဲလိၤလိၤန့ၣ် အဘီမုၢ်ကလီၤပှီၢ်လီၤနီၤ, 2020 န့ၣ် ပဆၢမုၢ်လၢ်ပယီၤကလီၤပှီၢ်တီတီလီၤနီၤ, အဃိန့ၣ် လိၣ်အံၤလၢ သုးမုၢ်ဒိၣ်သ့ၣ်တဖၣ်ကဘၣ်ဃူလီၤ, အခဲပမ့ၢ်ကွၢ်ဃဲၤဃဲၤနီၤ သုးမုၢ်ဒိၣ်သ့ၣ်တဖၣ်ကဘၣ်ခးပယီၤန့ၣ် စးကီးဒူၣ်လီၤ, သုးက့ဃုခးပယီၤနာ်က့န့ၣ် မ့ၢ်ဒိၣ်ခးခဲလၢာ်ဒံးဘၣ်နီၤ, ခးတနီၤဒံးလီၤ န့ၣ်မးန့ၣ် ပယီၤမၤဘၣ်တပ့ၢ်လၢၤဘၣ်နီၤ ပယီၤဂံၢ်ဘါမးဒိၣ်လၢၤဘၣ်, ဆၢထၢၣ်ခးဝဲဒီဒူၣ်န့ၣ်မး, သုးက့နွံဆၢထၢၣ်ခးဝဲဒ်မး, နပယီၤမူဝဲလံဘၣ်, မ့ၢ်ဧါနီၤ, အဃိန့ၣ် မ့မ့ၢ်သုးက့နွံဒ်တဲတကိးဘၣ်တၢ်ဝဲသုးဖိဒ်တပူၤညါနီၤ, ခးဘူၣ်ဘၣ်ဒီး ခးဘူၣ်ဘၣ်ရှ့နီၤ, ခးပယီၤဘူၣ်ဘၣ် တဲလိၤလိၤလီၤဝဲန့ၣ်နီၤ, ခးပယီၤဘူၣ်ဘၣ် သးပျံၤဘၣ်ဝဲသုးခိၣ်ကျၢၢ်ကၠီၤနံၤ ယသးပျံၤဘၣ်ဒၣ်ဖီဒိၣ် ယသးပျံၤဘၣ်ဝဲဒၣ် ပဒိၣ်အီၣ်မီၣ်အ့ ယသးပျံၤဘၣ်ဒံၣ်ကွဲး ယသးပျံၤဘၣ်တၢ်ဘျၣ်ယဲ ခးပယီၤဘူၣ်ဘၣ်ရှ့တဲဝဲ ကျိပိၢ်ဘူၣ်ဘၣ် ကျိမံပိၢ်ဒုးတဲ ခးပယီၤကျိမံပိၢ်န့ၣ်ကဲလီၤတဲ, ပှၤခိၣ်အနၢ်မ့ၢ်သ့ၣ်ညါဒီး နတၢ်ဂ့ၢ်တကီနကစၢ်ဘၣ်ရှ့လီၤတဲ, ရှ့မ့ၢ်တဘၣ်ဒီး ပှၤဆှၢလၢပယီၤစုပူၤလီၤနီၤ, အလဲၤတဘၣ်လၢဘၣ်ကူးလီၤကစၢ်ကိာ်ဘိ မ့မ့ၢ်ခီဘၣ်ခူၣ်လီၤကစၢ်ပူၤလီၤတဲ, ခးဘူၣ်ဘၣ်ရှ့ မ့ၢ်သးခးပယီၤလဲၤလိာ် စုတကံရၣ်တဲ, အဝဲပှၤသုးဖိသၣ်ဖီလာ်ဒ်န့ၣ်, လၢသုးက့နွံတခီ လံဘၣ် ယတဲဘၣ်တၢ်ဝဲသ့ၣ်အိၣ်ခံဂၤသၢဂၤညါ ခးဘူၣ်ဘၣ်တဲ, ခးပယီၤဘူၣ်ဘၣ်ရှ့ပျံၤတဲ အပျံၤပယီၤမ့ၢ်အပျံၤလၢအဝဲ NC ခိၣ်နၢ် ခံဂၤသၢဂၤန့ၣ် အဝဲသ့ၣ်သးပျံၤယဲန့ၣ်, ပျံၤဘၣ်ခိၣ်နၢ်လီၤ, အဃိန့ၣ်ခးဘူၣ်ဘၣ်န့ၣ်, မ့ၢ်လၢခိၣ်နၢ်မ့ၢ်နဲၣ်လီၤတၢ်ကလုၢ်နီတစဲးဖိတခးလံဝဲ, အဃိန့ၣ် မၤတဘၣ်ဘၣ် မ့ၢ်ခိးကနၣ်ဝဲဒၣ်လၢအဝဲ မီၤဆံၣ်သူးမ့ၢ်နဲၣ်လီၤတၢ်ကလုၢ်လၢခးပယီၤဟါဒီး, မ့ၢ်နဲၣ်လီၤလၢမီၤဆံၣ်သူးမၢခးပယီၤလီၤဒီး, တၢ်မီၤဆံၣ်သူးကဲပယီၤဒီး အဝဲနဲၣ်လီၤနီၢ်ဃာ်လၢၤဝဲလဲၣ်နီၤ, အဃိန့ၣ် အဲၣ်ဒိးတဲဒီပုၢ်ဝဲၢ်သ့ၣ်တဖၣ်ထဲနီၤ ဆိကမိၣ်မ့ၢ်ထံဒီးနီၤ ပယီၤန့ၣ် ပယီၤလီၤ, ပှၤအၢန့ၣ်ပှၤအၢလီၤ, နမၤအဂ့ၤသးလၢကျါနာ်က့န့ၣ် မုၢ်တနံၤန့ၣ် အဝဲကိးနၤလၢ ဆရာကြီး ဆရာကြီး ဗိုလ်ကြီး လီၢ်ခံကတၢၢ်န့ၣ် ကကိးနၤလၢ ဖါတံၢ် ဖါတံၢ်ကိးနၤနီၤ, အဃိန့ၣ် ခဲအံၤသုးခိၣ် စီၤမံၤထွဲနီၤလၢ သုးက့တၢန့ၣ်နီၤ ကဲသုးခိၣ် သုးက့နွံခိၣ်ဒီတဂၤ ပယီၤက့ၤကိးလၢဖါတံၢ်လီၤ နဆိကမိၣ်ဘၣ်နီၤ, ပယီၤတၢ်ပာ်ကဲ ပပှၤကညီခိၣ်နၢ်တအိၣ်နီတမံၤဘၣ်, အဃိန့ၣ် သုတဘၣ်နာ်အီၤန့ၣ် ပယီၤသူအီၤနၤသ့ ပယီၤမၢနၤသ့ ပယီၤကိးနၤလၢ ဗိုလ်ကြီး ဗိုလ်မှူး လီၤနီၤ, ပယီၤမၢနၤမ့ၢ်တသ့န့ၣ် ပယီၤကိးနၤ တၢ်အိၣ်နီတမံၤဘၣ်နီၤ, အခဲအံၤပသုးခိၣ် အဝဲသုးက့ခိၣ် သုးက့တၢန့ၣ် သုးခိၣ်ဖုထီၣ်အဝဲ စီၤမံၤထွဲန့ၣ် ပယီၤစံယိၣ်တနံၣ်လီၤအဃိန့ၣ် ပယီၤက့ၤကိးလၢဖါတံၢ်န့ၣ် ပယီၤလဲၣ်မး ပယီၤစံယိၣ်မ့ၢ်န့ၢ်န့ၣ် ပယီၤကကိးလၢ ဗိုလ်မှူး လီၤန့ၣ်, တၢ်ပယီၤန့ၣ် အဘျံးတၢ်သ့မး အဃိန့ၣ် အဲၣ်ဒိးတဲသု, အဃိန့ၣ် သုးက့ခိၣ် စီၤမံၤထွဲတဆှီဘၣ်နီၤ, တၢ်မၤအိၣ်ကမၤလၢအထံကီၢ်ပှၤကလုာ်အဂီၢ်န့ၣ် မၤဝဲတဲာ်တဲာ်လီၤ နဲၣ်တၢ်ကလုၢ်တဲာ်တဲာ်လီၤ ထံၣ်နီၤ သုးက့တၢတခိးကနၣ်ဘၣ်, နီၣ်ဂံၢ်တၢနီၤ တတၢဒိၣ်တၢဆံးလီၤ ဒ်သုဘၣ်, တပျၢ်နီတစဲးဘၣ်နီၤ ဆဲးထူလီၤ, နံၣ်ထီၣ်သီဝံၤလံဒီး တၢ်မၤအိၣ်နမၤယၤ ပယီၤတၢ်မၤအိၣ်ပယီၤမၤ အဝဲပှၤကညီတၢ်မၤအိၣ်ပှၤကညီမၤလီၤ ရှဲလီၤ, အဃိန့ၣ် နံၣ်ထီၣ်သီဝံၤလံ တနံၤညါဒီး ပထံၣ်ဘၣ်ပှၤမၤနံၣ်ထီၣ်သီတၢ်လီၢ်အါတီၤမးက့နီၤ, လၢမၠဲၣ်ကၠံမူန့ၣ်ဝဲမးနီၤ အပူၤကွံာ်ဒီး တၢ်ဒုးတၢ်ယၤတအိၣ်အခါဒီး ဖါဆံသူးသ့ၣ်တဖၣ်မၤနံၣ်ထီၣ်သီပှၤကညီလီၤဘီလီၤမုၢ်ယၤမ့ၢ်ဧါ ခဲအံၤမၤယလီၤ ပှၤကညီအိၣ်က့ၤ စဲးပြဲးစဲးပြဲးလီၤမးနီၤ. တၢ်တမၤတၢ်မုာ်တၢ်ဟုၣ်တၢ်တီတၢ်လိၤဒီးနီၤ မ့ၢ်မၤတၢ်တီတၢ်လိၤတၢ်အဲၣ်တၢ်ကွံဒီး တၢ်လဲၤထီၣ်လဲၤထီအိၣ်ဝဲသ့ၣ်နီၤ. နတဲနအဲၣ်နပှၤကလုာ် သုကဲ BGF သုလဲၤဟဲက့ၤခးအဲၣ်သုပှၤကလုာ်ကဒဲဒဲလီၤ. သုအီၣ်ဘၣ်ပယီၤကျိၣ်ပယီၤစ့လီၤ သုခး ပယီၤတဘူၣ်လီၤ သုဟဲက့ၤခးသုပှၤကလုာ်လီၤ နမၤဘၣ်ဝဲလဲၣ်. နာ်က့ BGF နာ်က့န့ၣ် အကူအီလၢပယီၤလီၤ ပယီၤနာ်က့န့ၣ် ကမွဲလၢတယံာ်ဘၣ်နီၤ မ့ၢ်မွဲန့ၣ် န BGF န့ၣ် အတအိၣ်လၢၤဘၣ် ပယီၤ မ့ၢ်တနာ်ခီကွၢ် တယံာ် BGF န့ၣ် ပျိးလၢလီၤ တအိၣ်လၢၤဘၣ်. တအါနံၣ်နံၣ်ဘၣ်. တၢ်တနံၣ်ညါတီၢ်ပူၤန့ၣ် အ့မတၤလီၤ BGF ကအိၣ်န့ၣ် ခါဆူညါ BGF တအိၣ်လၢၤဘၣ် မ့ၢ်တနာ်က ပျိးလၢလီၤ လၢသုဘၣ်. တၢ်ခိၣ်တၢ်နၢ် ခံဂၤသၢဂၤန့ၣ် မ့ၢ်လီၤန့ၣ် BGF ပျိးလၢလီၤ တအိၣ်လၢၤဘၣ်. ဖိဒံဖိသၣ်လၢကဲ BGF လၢသးအိၣ်အဲၣ်ကီၢ်သူလ့ၤလၢအဲၣ်တၢ်မ့ၢ်တၢ်တီအိၣ်ဒီဒူၣ် မိၣ်သးစံၣ်ဖျိး မၤတဘၣ်ဘၣ်. တနီၤနီၤပှၤဖီၣ်ဃံးလၢမိၢ်ပၢ် တနီၤနီၤဖီၣ်ဃံးလၢ အဝဲဖံဖုအမုၢ်အဖါတံၢ်အိၣ်န့ၣ် မၤတသ့ဘၣ်နုာ်လီၤကဲဝဲလီၤ. တနီၤနီၤတမ့ၢ်လၢမိၣ်သးကဲ BGF ဘၣ်နီၤ. တနီၤနီၤန့ၣ်ဟီဒ်န့ၣ် ဃုအီၣ်ဃုအီတဘၣ်ဘၣ်ဒီး ပဟဲလွဲန့ၢ်ကွဲန့ၢ်လၢပှၤကဟ့ၣ်လါလဲဒိၣ်လါလဲဂ့ၤ တလါန့ၣ် ပှၤကဟ့ၣ်ခံကလီၢ်သၢကလီၢ်ဒီး ဟုသးခံထၢၣ်သၢထၢၣ် အဒွးတၢ်ဒီး ကွၢ်လၢဖိမါဂီၢ်မိၢ်ပၢ်ဂီၢ်ဒီး တၢ်ကီတၢ်ခဲဒီး မ့ၢ်နုာ်လီၤကဲ BGF ဒီး ကိညါကဲယါန့ၣ်လီၤ. လၢသးအိၣ်ကဲဘၣ်သးလၢ ကခးဘၣ်သးပှၤကလုာ်ကဒဲဒဲတအိၣ်ဘၣ်. ယသ့ၣ်ညါ လၢကခးဘၣ်သးပှၤကလုာ်န့ၣ် လၢသ့ၣ်စးဖီဒီး ကအိၣ်တနီၤလီၤ တအါဘၣ်. လၢအဲၣ်တၢ်မ့ၢ်တၢ်တီအိၣ်ရၣ် ဘၣ်ဆၣ်သနာ်က့ တသ့တဘၣ်ဘၣ်န့ၣ် တနီၤနီၤ ပှၤကဖီၣ်ဃံးလၢမိၢ်ပၢ် လၢမုၢ်ဂၢ်ဖါတံၢ် ကၢ်ယတဲန့ၣ်မ့ၢ်နီၤ. အဃိန့ၣ် ကကဲဝဲအိၣ်တနီၤလီၤနီၤ. အဃိန့ၣ် ခိးကွၢ် တၢ်ဒုးမ့ၢ်ဆူၣ်ထီၣ်နီတစဲးန့ၣ် BGF န့ၣ် ကဟဲက့ၤထီၣ်အံၤလၢပှၤကလုာ် လၢဆၢထၢၣ်တၢ်မ့ၢ်တၢ်တီကျါဒီဒူၣ် ကစံၣ်ဖျိးဒီဒူၣ်လီၤ. ကခးပယီၤဒီဒူၣ် မ့ၢ်တနာ်ခိးကွၢ်. အဃိန့ၣ် သးဟးဂီၤန့ၣ် ဒီပုၢ်ဒီဝဲၢ်လၢကဲ BGF လၢသုအဲၣ်သုပှၤကလုာ်သ့ၣ်တဖၣ်နီၤ ကၠီၣ်မဲာ်ကၠီၣ်နါလီၤ သုခိၣ်သုနၢ်တက့ၤဝဲကျါန့ၣ် မ့ၢ်မၢဘၣ်စၢၤသုန့ၣ် ကွၢ်နီၣ်ဃာ်ဘၣ်ဝံၤလီၤနီၤ. မုၢ်တနံၤမ့ၢ်သီၣ်တၢ်ပြ့န့ၣ် နဃၣ်လီၤတၢ်ကျိခိၣ်လၢကီၢ်ကၠီၣ်ခံဝံၤလီၤ ပ့ၤပိာ်ဆိဒံးဘၣ်ဒံးမ့ၢ်ဧါ. ပှၤကျါန့ၣ် ပှၤသးလီၤပယီၤရဲၣ်န့ၣ် တဘၣ်ရှဲခဲလၢာ်လီၤ မ့ၢ်တလိၤလိၤ နီၢ်ကီၢ်န့ၣ် ပပှၤကညီဖိန့ၣ် ပအဲၣ်သးခဲလၢာ်လီၤ. ပတဲလၢအမုာ်နာ်က့ ပှၤတကနၣ်ဒီး ကမၤလၢပယီၤဂီၢ် ဟဲက့ၤကူၣ်သံပှၤကလုာ်ကဒဲဒဲ. BGF မ့ၢ်အဲၣ်တၢ်မုာ်တၢ်ခုၣ်န့ၣ် လိၣ်လဲၤထီၣ်လၢသုးက့တၢ သုးက့ယဲၢ် လိၣ်ဟဲထီၣ်လၢလ့က့ၢ်ကီးတၢ်လီၢ်ဧါ မ့ၢ်ဧါနီၤ. BGF အိၣ်လၢ BGF ကျိၤကျါယါနီၤ နကဲသုးပာ်ကီၢ်ဆၢ နဘၣ်အိၣ်လၢထံကျိနံၤလၢ ထံဆၢကီၢ်ဆၢလီၤဒီးနီၤ အိၣ်လၢမၠၣ်ဝတံၤစ့ၢ်ကီးကွံာ်ယါ နဘၣ်လဲၤထီၣ်လၢ သုးက့ယဲၢ် သုးက့တၢ သုးက့မတၤလီၤ ပယီၤနဲၣ်လီၤလဲၤခဲန့ၣ်လီၤ. အဃိန့ၣ် နမ့ၢ်ဒၣ်ပယီၤလီၤ နမၤသကိးပယီၤလီၤ အခိၣ်နၢ်သ့ၣ်တဖၣ်နီၤ. အဃိန့ၣ် သုသးလီၤပယီၤဒီး အဃိန့ၣ်ဒ်န့ၣ် ဖးမီၢ်သုးတဲဘၣ်ဒီးနီၤ ပှၤတဲလၢပကဲပယီၤထွံၣ်ဒီး ကစၢ်တဲလိာ်သးမ့ၢ် ဝဲပကဲပယီၤထွံၣ်ဒီးန့ၣ် ဘၣ်လီၤဒီး ကစၢ်တဲလိာ်သးမ့ၢ် OK ဧါနီၤ. အဝဲန့ၣ် တနံၤညါဒီး သ့ၣ်ညါသုလၢဘၣ်ဃးနီၤ အဝဲမုၢ်ဂၤဒီး ယံာ်လၢ်ဒီး ပယီၤမၤတရီတပါနီၤ သုဂီၢ်န့ၣ် သုးက့နွံန့ၣ် မ့ၢ်တဲလိၤလိၤန့ၣ် အကွဲးဖးဒိၣ်တကွဲးလၢမတၤလဲၣ် မ့ၢ်အီၣ်တၢ်ဒုးအမဲာ်နီၤ တၢ်မၤစၢၤလၢပှၤကလဲၤဟ့ၣ်သုန့ၣ် အဒိ တၢ်ချံတၢ်သၣ်သ့ၣ်တဖၣ်န့ၣ် အကွဲးလီၤကျဲကတၢၢ်တၢၢ်နီၤ စးလၢမဲာ်တဝီ ဟဲထီၣ်တုၤလၢ ပကတဲတုၤလၢ လၢအူသူကျိလၢ န့ၣ်တပၤမးနီၤ ကတၢၢ်တၢၢ်န့ၣ် သူဝဲကျိနံၤန့ၣ် ပှၤလဲၤဟ့ၣ်သုတၢ်ချံတၢ်သၣ် ပတဲလဲၣ် တၢ်အီၣ်တၢ်အီသ့ၣ်န့ၣ်ညီမးနီၤ တဒ်သိးလၢသုးက့အဂၤဘၣ်နီၤ. သုးက့ဃုန့ၣ် ပကတဲန့ၣ် ဘံဘူဒံးတစဲးတမှဲၤန့ၣ် မ့မ့ၢ်လၢသုးက့နွံန့ၣ် ရှဲမး သုးမွဲကျိတစီၤန့ၣ် အဝဲဘူးလၢကီၢ်ဆၢခဲလၢာ်မ့ၢ်နီၤ. အဃိန့ၣ် ပှၤမ့ၢ်လဲၤဆၢလၢသုတၢ်မၤစၢၤသ့ၣ်တဖၣ်န့ၣ်ညီလီၤ အဲၣ်ဒိးတဲမး နကွၢ်သုးက့ယဲၢ်န့ၣ်မးန့ၣ် ပှၤဘၣ်လဲၤယၤတချံ ပှၤဘၣ်လဲၤတ့ၢ်တၢ်ဖိတၢ်လံၤတဆီတဆီလၢဃိၣ်လိာ်ကျိန့ၣ်တဘိးဘၣ်. န့ၣ်မးပှၤလဲၤဆၢ ပှၤမၤစၢၤန့ၣ် တၢ်ပီးတၢ်လီတၢ်ဖိတၢ်လံၤ ပှၤဆီၣ်ထွဲလီၤသုးမုၢ်ဒိၣ်လၢခးပယီၤန့ၣ် ဘၣ်မနုၤဃိလဲၣ် တမ့ၢ်လၢပှၤအဲၣ်တၢ်ဒုးတၢ်ယၤနီၤ ခီဖျိသးဒုၣ်တၢ်ပယီၤဟဲ ဂုာ်န့ၢ်ဖီခိၣ်ကပ့ၤနီၤ မၤအၢမၤသီ ပပှၤကလုာ်အဃိန့ၣ် သုးမုၢ်ဒိၣ်တြီဆၢဝဲလီၤနီၤ. အဃိန့ၣ်ဒီး ဟူးထီၣ်အိးထီၣ်တၢ်ဒုးမဲာ်န့ၣ် ပှၤမၤစၢၤလီၤ. ပှၤဘၣ်လဲၤဟ့ၣ်ဖးယံၤဖးထၢသ့ၣ် ပှၤကျဲးစၢးအဃုကျဲပှၤမၤစၢၤန့ၣ်လီၤ. အဃိန့ၣ် သုတၢ်လီၢ်န့ၣ် သုသ့ၣ်ညါ ဘၣ်မနုၤသုးက့နွံဟီဒ်န့ၣ် ယမ့ၢ်ပှၤသုးက့နွံဖိ ယသ့ၣ်ညါမးနီၤ. စးထီၣ်လၢ ဟဲက့ၤထီၣ်လၢထံနုာ်ထၣ်တကပၤန့ၣ်မးနီၤ တတဲလၢထၣ်လီၢ် ထၣ်လီၢ်ဒ်တလဲၤဘၣ်နီတဘျီဘၣ်နီၤ လၢစဲးဖးသီတကုာ်န့ၣ် ယလဲၤတုၤဘၣ်လၢညၣ်မူကျိတကုာ်န့ၣ်လီၤ. ဟဲက့ၤလီၤန့ၣ် ပမ့ၢ်တဲန့ၣ် ထံကျိနံၤတစီၤန့ၣ် တၢ် သုးမွဲကျိနံၤန့ၣ် အကီၢ်ဆၢလဲၣ်လဲၣ်လီၤ. လီၤတုၤလၢမဲာ်တဝီလၢ အဝဲပတဲနီၢ်တးဆၢလၢတကုာ်န့ၣ် အဝဲန့ၣ် သုးမွဲကျိတဘိယၤလဲၣ် လၢန့ၣ်ပှၤကညီကီၢ်လၢပှၤယိၤကီၢ်လီၤ. အဃိန့ၣ် ပှၤလဲၤဆှၢတၢ်ဖိတၢ်လံၤ မ့ၢ်တဲန့ၣ်ညီမးနီၤ ပှၤဟဲလီၤလၢမဲာ်တဝီပာ်သ့ၣ်ညီ လၢမုၢ်ယုၢ်ပာ်ဝဲထီၣ်ညီ ပှၤအိၣ်လၢမဲာ်စီးပာ် ပှၤလဲၤလီၤသ့ၣ်ညီညီခဲလၢာ်လီၤ. တၢ်မၤစၢၤန့ၣ် ပှၤလဲၤဆှၢဖးညီမ့ၢ်တဲလိၤလိၤ အဝဲန့ၢ်ဝဲဒၣ်တၢ်လီၢ်တလဲၣ်အံၤမးနီၤ. ဒ်လဲၣ်ဒ်လဲၣ်ဒီး ခိးကနၣ်ဃါသုနီၤ အဝဲတနီၤနီၤဒ်ဒီး တၢ်ရဲၣ်တၢ်ကျဲၤအိၣ်ဧါဒီးနီၤ လၢသုးက့နွံခိၣ်နၢ်တနီၤနီၤလၢကဟူးထီၣ်ဘၣ်သးလၢ တၢ်ခူသူၣ်ပူၤကအိၣ်တနီၤဒီးနီၤ ပဆၢမုၢ်လၢ်လၢသုမ့ၢ်အဲၣ်သုပှၤကလုာ်ဒီး သုကနၣ်ထံယါယံာ်မးနီၤ လၢ သုဒီပုၢ်ဒီဝဲၢ်ဒီး ခဲတနီၤနီၤဒီး မ့ၢ်ဒၣ်ပယီၤဒီး ကဟဲထီၣ်ခးအိၣ်ဒီးတၢ်ဒုးတၢ်ယၤအိၣ်ဒီး ကြၢးလၢသုမၤစၢၤယံာ် အဲၣ်ဒိးတဲမးနီၤ. ဒီပုၢ်ဝဲၢ်အိၣ်ဃုဂၤနွံဂၤဒီးနီၤ ပှၤမ့ၢ်ထိဒီးနကွၢ်ဒီးစၢၤတဘၣ်ယံၤဘၣ်နီၤ, ဘၣ်ထိစၢၤယံၤမးတၢ်သ့နီၤ. အဃိန့ၣ် မၤလၢဂ့ၤတၢ်သ့နီၤ, ဆၢဆၢဝါလီၤ. ပဆၢမုၢ်လၢ်လၢပပှၤကလုာ်ခိၣ်နၢ်မ့ၢ်သုးမုၢ်သံၣ်ဘိကအိၣ်ဃူအိၣ်ဖိးဒီး ကဆၢထၢၣ်တၢ်မ့ၢ်တၢ်တီ, မၤလီၤပှီၢ်အံၤ ဒုးလီၤပှီၢ်အံၤ ဒုၣ်ဒါပယီၤမီၤစိရိၤတဖုအံၤလီၤ အဲၣ်ဒိးတဲနီၤ. အဃိန့ၣ် မ့ၢ်ဘၣ်ဃးလၢပကတဲလၢ အဝဲကျိခးကဘီယူၤဂ့ၢ်န့ၣ် ပတတဲလၢၤဘၣ်မး ခဲအံၤန့ၣ် ဘၣ်မနုၤအဃိလဲၣ် ယိၤ အဝဲအခိၣ်နၢ်န့ၣ် အဝဲတအဲၣ်လၢပတဲအါလၢၤဘၣ် ခဲအံၤန့ၣ်အဒ်န့ၣ် ယသ့ၣ်ညါဘၣ်လၢသရၣ်နၢ်ထီၣ်ဖီလၢ KTG န့ၣ် တဲယၤမးနီၤ ပတဘၣ်လိၣ်တဲအါလၢၤဘၣ် ဒီပုၢ်ဝဲၢ်လၢသုဆီၣ်ထွဲမၤစၢၤသ့ၣ်တဖၣ် ဆီၣ်ထွဲမၤစၢၤအီၤနီၤ. အဝဲကဲဝဲဒၣ်လၢပမ့ၢ်တဲလၢကျိခးကဘီန့ၣ် ခဲန့ၣ်ပယီၤန့ၣ် အပျံၤတၢ်လံ ပယီၤပျံၤတၢ်အဃိန့ၣ် ပယီၤသုးခိၣ်လၢအဒိၣ်ဒိၣ်ကျါတနီၤနီၤ ခဲန့ၣ် ဟဲထံၣ်လိာ်သးယိၤခိၣ်နၢ်အိၣ် ပယီၤသုးခိၣ်န့ၣ် ထံၣ်လိာ်သးယိၤခိၣ်နၢ်အိၣ်န့ၣ် တဲနၢ်ဟူဝဲဒၣ်လၢကီၢ်သူလ့ၤန့ၣ် ကပှ့ၤကျိခးကဘီယူၤမ့ၢ်ဧါ တဲဝဲဒၣ်. အဃိန့ၣ် တအဲၣ်လၢယိၤဆါဟ့ၣ်ဘၣ်မးနီၤ အဲၣ်ဒိးဟဲပဲာ်ယိၤဒ်န့ၣ်အဃိန့ၣ်ဒီး တၢ်ဂ့ၢ်ခါန့ၣ် ပတတဲလၢၤဘၣ် အဲၣ်ဒိးတဲနီၤ ပကပတုာ်ဖဲတဟါညါအံၤလီၤနီၤ. သနာ်က့န့ၣ် အဲၣ်ဒိးတဲကျၢၤသုလၢတၢ်ဖိတၢ်လံၤလၢ အဝဲဒၣ်သုးမုၢ်ဒိၣ်လိၣ်ဘၣ်ရဲၣ်ကျဲၤဒီး ပမ့ၢ်တဲလိၤလိၤဒီးတုၤလၢသုးမုၢ်ဒိၣ်စုပူၤလံနီၤ ဘၣ်ဆၣ်သနာ်က့န့ၣ် အဝဲပတပာ်ဖျါဒံးဘၣ် မ့ၢ်တဲလိၤလိၤနီၤ. အဃိန့ၣ် စံးဘျုးသုဒိၣ်မး လၢသုသးအိၣ်ဆီၣ်ထွဲမၤစၢၤနီၤ. တုၤလံစံးတၢ်န့ၣ်ဟီဒ်န့ၣ် တုၤဘၣ်က တုၤတခိၣ်ခံခိၣ်ညါမး မ့ၢ်တဲမ့ၢ်တခိၣ်ဘၣ်တကး အဃိန့ၣ်ဒီး အပှ့ၤဒုးပှဲၤတနီၤ ကအိၣ်တ့ၢ်တနီၤဒံးနီၤ မ့ၢ်ပှ့ၤ ယအဲၣ်ဒိးတဲမး ကျိပှ့ၤ မ့ၢ်ပှ့ၤ မ့ၢ်လီၤတိာ်သနာ်က့န့ၣ် သုစ့လၢသုမၤစၢၤဆီၣ်ထွဲသ့ၣ်တဖၣ်န့ၣ် ပကမၤလၢ ဘုချံချံဘုချံကျါ ဘုချံသၣ်ဒိၣ်ခိၣ်သၣ်အိၣ်ဒီဒူၣ်န့ၣ်မ့ၢ်ဧါနီၤ. သုးမုၢ်ဒိၣ်ဘၣ်လိၣ်သူဝဲဒံးနီၤ တမ့ၢ်လၢ သုးမုၢ်ဒိၣ်လၢ တမ့ၢ်လၢသုးမုၢ်ဒိၣ်ကသူဝဲဒၣ်ထဲလၢ အဝဲဒၣ်သုးက့ဃုတဘ့ၣ်အမးနီၤ သုးက့ကိးဘ့ၣ်ဒဲးအဂီၢ်လီၤမးနီၤ လၢ သုဆၢတၢ်မၤစၢၤသ့ၣ်တဖၣ်ဒ်န့ၣ်နီၤ အဝဲတၢ်ဟူးတၢ်ဂဲၤမ့ၢ်အိၣ်ထီၣ်သုးက့ဖဲလဲၣ်ဘ့ၣ်ဘ့ၣ်ဖဲတတီၤတီၤန့ၣ် ပကဆီၣ်ထွဲခဲလၢာ်လီၤနီၤ. အဝဲတၢ်လၢအလိၣ်သုးက့ကိးဘ့ၣ်ဒဲးလီၤမး အဃိန့ၣ် စံးဘျုးဘၣ်သု သုမၤစၢၤတၢ်န့ၣ် အလုၢ်အပှ့ၤအိၣ်လီၤ အဲၣ်ဒိးတဲ သုဆီၣ်ထွဲမၤစၢၤတၢ်န့ၣ် မ့ၢ်ဒၣ်သုမၤတၢ်လၢသုပှၤကလုာ်အဂီၢ် မ့ၢ်ဒၣ်သု ဒုၣ်ဒါပယီၤတခါလီၤမးနီၤ အဝဲန့ၣ် အဲၣ်ဒိးတဲနီၤ. အဃိန့ၣ် မ့ၢ်ဒၣ်ပမၤတၢ်ပၢၢ်ဆၢဒ်သိးသိးလီၤ မ့ၢ်တဲလိၤလိၤနီၤ လၢတၢ်ဆီၣ်ဟ့ၣ်ဂံၢ်ဟ့ၣ်ဘါနီၤ ဒူဖိသဝီဖိကမျၢၢ်မ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤနီၤ ဒီးတကတီၢ်အံၤသုကနၣ်ဝံၤလံနီၤ အဝဲဘၣ်ဃးဒီးလၢ တၢ်ဂီၤမူအ clip တၢ်ဂီၤမူတက့ဖိအံၤနီၤ အဝဲဘၣ်ဃးဒီးလၢ ပကညီမုၣ်နီၤ လၢသုးက့ဃုနီၤ အဝဲန့ၣ်ဒီးဘၣ်တၢ်မၤတရီတပါအီၤနီၤ ဘၣ်မနုၤလဲၣ် ပကွၢ်ကဒါက့ၤအပူၤကွံာ်စှၤသီနီၤ မီၢ်သိးနီၤ အဝဲအိၣ်ဒီးတၢ်အုၣ်ခီၣ်လၢ ကမၢဝဲဒၣ်ကမျၢၢ်သ့ၣ်တဖၣ်န့ၣ် ကက့ၤအိၣ်လၢကစၢ်ထံကစၢ်ကီၢ် ကက့ၤအိၣ်ဂ့ၤလၢအတၢ်လီၢ်တၢ်ကျဲနီၤ ကက့ၤ မၤသံက့ၤအပှၤကလုာ်အတသ့ၣ်ညါဘၣ်နီၤ ဘၣ်မနုၤလဲၣ် တၢ်လၢ တၢ်ဆၢကတီၢ်တၢ်အိၣ်သးတမ့ၢ်အဂ့ၤနီတစဲးဒဲးနီၤ အဝဲသ့ၣ်န့ၣ်ဒီး အဲၣ်ဒိးပာ်ဃံအမဲာ်နီၤ ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး ဖဲကမျၢၢ်မ့ၢ်အိၣ်ဝဲဒၣ်အါအါန့ၣ်နီၤ အဝဲသ့ၣ်န့ၣ်ဒီး အတၢ်ဘၣ်ကွၢ်ဆၢၣ်မဲာ်စ့ၢ်ကီး မ့ၢ်တၢ်ဆံးစှၤနီၤ ဘၣ်မနုၤလဲၣ် တကတီၢ်န့ၣ်ဒီး ခီဖျိလၢကမျၢၢ်သ့ၣ်တဖၣ်န့ၣ် စံၣ်ဂီၤဒၣ်လၢယိၤကီၢ်အါအါလံအဃိန့ၣ်နီၤ အဝဲသ့ၣ်န့ၣ်ဒီး ဘၣ်သးဝဲဒၣ်လၢ ပှၤကလဲၤမၤပျီမၤရှဲက့ၤဝဲဒၣ် BGF အတၢ်လီၢ်တၢ်ကျဲနီၤ အဝဲသ့ၣ်အဟံၣ်အဃီ အဝဲသ့ၣ်အမုၢ်ကျိၤဝဲၤကွာ်နီၤ ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ်ဒီး အိၣ်မူန့ၣ်ဒီး တမ့ၢ်တၢ်ကဲဘျုးကဲဖှိၣ်လၢ ပှၤကလုာ်အဂီၢ်ဘၣ်နီၤ အဝဲသ့ၣ်မ့ၢ်တဲလိာ်သးန့ၣ်ဒီး လၢသးမၤတၢ်လၢသးပှၤကလုာ်အဂီၢ်လဲၣ်လၢ အမၤဝဲနီၤ မၤဝဲဒၣ် ဘၣ်ဆၣ်ဒီးမၤဝဲဒၣ်လၢထးခိၣ်လီၤနီၤ မ့မ့ၢ်တၢ်ဟူးတၢ်ဂဲၤန့ၣ်ဒီး လဲၤတက့ၤတမၤဘၣ် ပှၤသ့ၣ်တဖၣ်န့ၣ် အတၢ်အိၣ်မူန့ၣ် ပသ့ၣ်ညါလီၤနီၤ ပှၤသ့ၣ်တဖၣ်န့ၣ်မ့ၢ်ပှၤလၢတဲပူၤတဲဖျဲးသး ဒီးအဂၤတမံၤစ့ၢ်ကီး ပှၤသ့ၣ်တဖၣ်န့ၣ်ဒီး ဘၣ်တၢ်ဖီၣ်ဃံးစ့ၢ်ကီးလၢ ပယီၤ ဘၣ်မနုၤလဲၣ် အဝဲသ့ၣ်န့ၣ်ဒီး ဒ်အမ့ၢ် ပယီၤကုၢ်ပှၤ ပှၤလၢအမၤတၢ်လၢပယီၤတၢ်မၤအသိးန့ၣ်ဒီး အဝဲသ့ၣ်န့ၣ် ဖဲလၢပှၤမၢအီၤ ဖဲလၢပှၤဖီၣ်ဃံးအီၤလၢကဘၣ်မၤတမံၤလၢ်လၢ်န့ၣ်ဒီး အဝဲသ့ၣ်န့ၣ်ဒီး ဘၣ်အိၣ်မူလၢပှၤတၢ်ပၢဖီလာ်လီၤနီၤ ဘၣ်မနုၤလဲၣ် အဝဲသ့ၣ်န့ၣ်ဒီး ကဲပှၤကုၢ်ဒီးဘၣ်မၤပှၤတၢ်မၤလီၤနီၤ အဃိန့ၣ် အဒုဒီး ပပာ်ဒ့ၣ်ပာ်မး အဝဲသ့ၣ်တသ့ဘၣ် ဘၣ်ဆၣ်ဒီးအဝဲသ့ၣ်န့ၣ် ကဲပှၤကညီ တမၤတၢ်လၢပှၤကညီတၢ်မၤဘၣ်နီၤ ကဲပှၤကညီ အဲၣ်ဒိးဟ့ၣ်အပှၤကလုာ်သ့ၣ်တဖၣ်လၢ တၢ်ဆီၣ်တံၢ်မၤနၢၤ အဲၣ်ဒိးမၤတရီတပါက့ၤ အဲၣ်ဒိးမၤသံမၤဝီက့ၤအပှၤကလုာ်နီၤ ပှၤသ့ၣ်တဖၣ်န့ၣ် အတၢ်အိၣ်မူန့ၣ်ဒီး ပထံၣ်ဒီးသ့ၣ်ညါလီၤနီၤ အဝဲအဒုဒီး ပဆၢမုၢ်လၢ်လၢ ပပှၤကညီသ့ၣ်တဖၣ်န့ၣ် မ့ၢ်ဘၣ်ဃးလၢ ပှၤမၤတၢ်လၢဒုၣ်ဒါ ပှၤလၢအကဲထီၣ်ဒုၣ်ဒါစုဒုၣ်စုတီၤ ပှၤလၢအကဲထီၣ်ဒုၣ်ဒါတၢ်ဂံၢ်တၢ်ဘါသ့ၣ်တဖၣ်န့ၣ်နီၤ လၢပတၢ်စံၣ်စိၤတဲစိၤပူၤန့ၣ် တကြၢးလၢပကဘၣ်သးပ့ၤနီၣ်ဘၣ် လီၤလၢပဖိစိၤလံၤစိၤ ပကသိၣ်ဝဲသ့ၣ် ပကတဲပၠးဝဲသ့ၣ်နီၤ ဘၣ်ဃးဒီးလၢပှၤသ့ၣ်တဖၣ်န့ၣ် ဘၣ်ဃးဒီးလၢခိၣ်နၢ်လၢအမၤတၢ်လၢ ဒုၣ်ဒါအဂီၢ်သ့ၣ်တဖၣ်န့ၣ်နီၤ အဝဲပကသိၣ်ဝဲသ့ၣ်လီၤတဆီဘၣ်တဆီနီၤ ဒ်သိးဒီးအဝဲသ့ၣ်န့ၣ်ဒီး ကသ့ၣ်ညါထွဲဝဲနီၤ ဘၣ်ဃးဒီးလၢ ခိၣ်နၢ်သ့ၣ်တဖၣ်အတၢ်ဖံးတၢ်မၤ လၢအပှၤကလုာ်အဂီၢ်န့ၣ်ဒီး တၢ်ကဲဘျုးကဲဖှိၣ်အိၣ်ဆံးအါလဲၣ်, လၢအပှၤကလုာ်အဂီၢ်န့ၣ်ဒီး အပှၤကလုာ်တူၢ်ဘၣ်တၢ်ဆံးအါလဲၣ်နီၤ ပကတဲပၠးဝဲသ့ၣ် ပကဒုးနၢ်ဟူစၢၤဝဲသ့ၣ်နီၤ. အဃိန့ၣ်နီၤ အဝဲအံၤအီၤဒုဒီး ပကတဲပၠးနီၤ ပကဟ့ၣ်သုတၢ်ပဲာ်ထံနီၤဖးနီၤ အဝဲဃ့ကညးဘၣ်သုလၢ သုကကွၢ်န့ၢ်အီၤမ့ၢ်ဝံၤဒီး သုကကွဲးလီၤဘၣ် comment နီၤ. ဒီးသုကနီၤဟ့ၣ်ခီစ့ၢ်ကီးပှၤကညီ, ဒီးသုမ့ၢ်နီၤဟ့ၣ်ခီ ဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤန့ၣ်နီၤ, အဝဲမ့ၢ်စ့ၢ်ကီး ကျဲတဘိလၢ သုဆီၣ်ထွဲမၤစၢၤဝဲဒၣ်သုပှၤကလုာ်အတၢ်မိၣ်န့ၢ်သးလီ, သုပှၤကလုာ်အတၢ်လိၣ်ဘၣ်နီၤ. အဝဲအီၤဒုဒီးမ့ၢ်တၢ်ဃ့ကညးဘၣ်သုနီၤ, ယဃ့ကညးဘၣ်သုလၢသုကနၣ်မ့ၢ်ဂ့ၤ ဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤနီၤ, ကွဲးလီၤသု comment ဒီး like နီၤ, thumbs up နီၤ, အဝဲအီၤဒုဒီး ဒ်သိးဒီးပှၤကွဲးလီၤ comment နီၤ, ပအဲၣ်ဒိးဖးသု comment ယဲနီၤ, ဒီးပှၤတနီၤကျါအဲၣ်ဒိးတဲဒ်လီၤနီၤ, တနီၤကျါန့ၣ် အဝဲကွဲးဒၣ် comment န့ၣ် လၢပယီၤကျိာ် လၢယိၤကျိာ်နီၤ, ယိၤကျိာ်န့ၣ်ဒီး မ့ၢ်ယိၤကျိာ်န့ၣ် ယဖးတဘၣ်ဘၣ်နီၤ, ဒီးတနီၤကျါပယီၤန့ၣ် ယဖးဘၣ်တကဲတမှဲနီၤ, ဘၣ်ဆၣ်ဒီးနီၤ တနီၤကျါန့ၣ် အဝဲအပယီၤလံာ်မဲာ်ဖျၢၣ်သ့ၣ်တဖၣ်န့ၣ်နီၤ အဝဲပူထးကထၢသးဒီဒူၣ်ဒီထၢအဃိန့ၣ်ဒီး ယဖးတၢ်တဘၣ်ဘၣ်နီၤ, ဒ်သိးပှၤကညီလံာ်မဲာ်ဖျၢၣ်အ form တနီၤကျါန့ၣ်ဒီး အဝဲမ့ၢ်ပူထးကထၢသးဒီဒူၣ်ဒီထၢ အဝဲတရှဲဝဲကျါသ့ၣ်တဖၣ် ပဖးတဘၣ်ထံၣ်ဧါနီၤ, အဃိန့ၣ်ဒုဒီး ကျဲဂ့ၤကတၢၢ်န့ၣ် ကွဲးလၢပှၤကညီကျိာ် မ့တမ့ၢ်ဘၣ်န့ၣ်နီၤ ကွဲးလၢကီၤလၤဝါကျိာ်နီၤ, အဝဲအီၤဒုဒီး ပဖးဒီးပကနၢ်ပၢၢ် ဘၣ်ဃးဒီးလၢသုတၢ်ထံၣ် သုတၢ်ပဲာ်ထံနီၤဖး သုတၢ်ပာ်သူၣ်ပာ်သးလၢ တၢ်ဂီၤမူတဘ့ၣ်အဖီခိၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢနံၣ်သီလါသီ, ကဟဲစိာ်န့ၢ်သုတၢ်သူၣ်ဖှံသးညီ တၢ်သူၣ်ခုသးခုနံၣ်သီလါသီ, ကဟ့ၣ်က့ၤသုတၢ်ဆိကမိၣ်တၢ်ထံၣ်လၢအသီ နံၣ်သီလါသီ, ဆူမဲာ်ညါကဟ့ၣ်က့ၤသုခိၣ်နၢ်လၢအသီ, ခိၣ်နၢ်လၢအဲၣ်ထံကီၢ်ပှၤကလုာ်, ခိၣ်နၢ်လၢအဲၣ်ပှၤဒီတကလုာ်ညါ, ခိၣ်နၢ်လၢအသူၣ်အိၣ်သးအိၣ်ပှၤကညီဒီတကလုာ်ညါ, အဝဲလီၢ်ခံကတၢၢ်အဲၣ်ဒိးဆၢဂ့ၤဆၢဝါက့ၤသုလၢ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး, အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.